အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲနၢၤဒုၣ်နၢၤဒါ ယပှၤကလုာ်ပှၤကညီဖိခဲလၢာ် လၢအရၤလီၤသးလၢဟီၣ်ခိၣ်ဒီဘ့ၣ်နီၤ, အဝဲအံၤန့ၣ်ဒုး ပဆၢထီၣ်မုၢ်လၢ်လၢ သုကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်သးတဖျၢၣ်ဃီလီၤ. ပမ့ၢ်ဘၣ်ကွၢ်က့ၤ ပှၤကညီအတၢ်သဘံၣ်သဘုၣ်အတၢ်ဘံဘူစၢၤသၢတခါအံၤ ထဲပဒုၣ်ပဒါမၤပှၤန့ၣ်ဒီး တၢ်ဘံဘူစၢၤသၢန့ၣ်ဒီး ပဘှါကဲက့ၤန့ၣ်ဒီး မ့ၢ်တၢ်လၢအကီနံၣ် 70 ဘျဲၣ်လံ. အဃိန့ၣ်ဒီး တၢ်ဂ့ၢ်ကီလၢအပိာ်ထွဲထီၣ်အခံဒီး ပပှၤကလုာ်ပှၤကညီဖိကဒဲကဒဲခါအံၤ တကၠိဘၣ်တကၠိ ဒီးအကတၢၢ်ကတၢၢ်ဝဲတသ့လၢၤနီတဘျီဘၣ်, ဒီးအါထီၣ်ဂီၢ်ထီၣ်လီၤ. ဒီးပကွၢ်က့ၤဆၢကတီၢ် ခဲခါခဲအံၤန့ၣ်ဒီး အဝဲန့ၣ်ဒုး ဘိၣ်ကၠါမီၢ်မး ဘိၣ်ကၠါမီၢ် သုးခိၣ်အဲၣ်ခွံမး သုးခိၣ်အဲၣ်ခွံလီၤ. တၢ်လၢယအဲၣ်ဒိးတဲန့ၣ် ယတပာ်ဒ့ၣ်ပာ်ကမၣ်လၢဘိၣ်ကၠါမီၢ်ဘၣ်ယဲ, ယတပာ်ကမၣ်သုးခိၣ်အဲၣ်ခွံဘၣ်. အဝဲန့ၣ်ဒုး ပှၤတဲဝဲညိၣ်လၢအခိၣ်သံၣ်တအ့လၢအဖံဃါလီၤ, ဆွံၣ်ပိာ်ဆွံၣ်ကစၢ်, ဆွံၣ်မီၢ်ဆွံၣ်ကစၢ်လီၤ. အဝဲန့ၣ်န့ၣ် တၢ်လၢထိးန့ၣ် ပကကးအီၤအခံဆှံနီၤ, အခံဆှံန့ၣ်ဘၣ်လဲလိာ်ဝဲဒၣ်ကစၢ်လီၤ. ထိးမ့ၢ်ဆံးအခံဆှံမ့ၢ်ဒိၣ်ဒုဒီး ပဆွံအီၤတန့ၢ်ဘၣ်နီၤ, ဒီးထိးမ့ၢ်ဒိၣ်ဃီဒီးအခံဆှံမ့ၢ်ဆံးန့ၣ်ဒီး အဝဲခံဆှံကၤလီၤ. အဃိန့ၣ် အဲၣ်ဒိးတဲလီၤတဲ တမ့ၢ်လီၤလၢပှၤသးပှၢ်တဲထိၣ်လုၢ်အီၣ်ဘုပှၤဒိလၢသ့ၣ်ခိၣ်ဆၢဘၣ်, ဒိမဲာ်မဲာ်နီၤ တၢ်ခါအံၤန့ၣ် ထိၣ်လုၢ်အီၣ်ဘုဒီးပဘၣ်မၤလၢထိၣ်လုၢ်လီၤနီၤ. အဃိန့ၣ်ဒီး ယဆိကမိၣ်လၢတၢ်ကစံၣ်ကစီၣ်တၢ်ပဲာ်ထံနီၤဖးဒုဒီး ယတဲနာ်က့ဒ်လဲၣ်ဒ်လဲၣ် ပှၤတဲနာ်က့န့ၣ် တမ့ၢ်လၢအဘျုးအဖှိၣ်ဘၣ်အဃိန့ၣ် ယဆိကမိၣ်ဒီး ယတတဲလၢၤညီဘၣ် နာ်က့မ့မ့ၢ်ယံာ်ယံာ်တဘျီမ့ၢ်ယကတဲဒံးဘၣ်ဖုဧါဒီး ယဆၢတဲာ်သးဒ်န့ၣ်ဒီး လီၤတံၢ်လီၤဆဲးဒီး ဆၢတဲာ်တသ့စ့ၢ်ကီးဘၣ်. ဘၣ်မနုၤအဃိလဲၣ် ဒ်ပမ့ၢ်ကမျၢၢ်ဖိထံဖိကီၢ်ဖိတဂၤ အသိးန့ၣ်ဒီး တၢ်ကီတၢ်ခဲပဘၣ်တူၢ်ဘၣ်လၢပကတဲတ့ၢ်မၤစၢၤထီၣ်လၢမိၢ်ပၢ်ဖံဖုအစိၤ အဘူးကတၢၢ်ဖဲဖၠးလ့ဖၠးဒီးတုၤလၢခဲအံၤန့ၣ်နီၤ, တၢ်လၢပဘၣ်ကွၢ်ဆၢၣ်မဲာ်လဲၤခီဖျိအီၤန့ၣ် လၢတၢ်မုာ်တၢ်ခုၣ်တၢ်ဘီၣ်တၢ်ညီ တၢ်ခဲလၢာ်ခဲဆ့ကလဲၤသးဘၣ်ဂ့ၢ်ဘၣ်ဝီလၢပပှၤကလုာ်ပှၤကညီတကလုာ်အံၤ အဂီၢ်ဒုဒီးတအိၣ်ဘၣ်လ့ၤတက့ၢ်န့ၣ် ပတဲသ့လီၤ. အဃိန့ၣ်ဒီးမ့ၢ်ပတၢ်ဖံးတၢ်မၤပခိၣ်ပနၢ်ဒိၣ်ထီသ့ၣ်တဖၣ်န့ၣ်ဒီး အတၢ်ဖံးတၢ်မၤန့ၣ်ဒီး ပကဆိကမိၣ်ဒ်လဲၣ်, အဲၣ်ဒိးတဲဒ်အံၤနီၤ, အဲၣ်ဒိးတဲက့ၤလီၤတ့ၢ် မ့ၢ်ဘၣ်ဒိဆါခိၣ်နၢ်ဘၣ်ဒိဆါဒု ယဆိကမိၣ်တဘၣ်ဒိဆါဘၣ်နီၤ. တၢ်လၢပခိၣ်ပနၢ်န့ၣ် ဒ်လဲၣ်ဂ့ၤဒ်လဲၣ် ပှၤတဂၤလၢ်လၢ်လၢပတဲအီၤန့ၣ်နီၤ, ပတဲအီၤန့ၣ် ကဘၣ်မ့ၢ်လၢသုတသူၣ်ထီၣ်သးဟ့တၢ် သုတပာ်ဒ့ၣ်ပာ်ကမၣ် သုတကူၣ်ဝဲကူၣ်သီတၢ်နီၤ, ကဘၣ်ဆိကမိၣ်ဝဲလီၤတံၢ်လီၤဆဲး တၢ်တခါအံၤဒုဒီး ယကမၤကဲဃဲနီၤ ဒီးယပှၤကလုာ်ထံဖိကီၢ်ဖိကမျၢၢ်ပှၤတဂၤလၢ်လၢ် လၢအဘှီယၤန့ၣ်ဒီး အဘှီယၤန့ၣ်နီၤ အဝဲမ့ၢ်ကဲဃဲယတၢ် ယကမၣ်အဃိန့ၣ်ဒု အလီၢ်အိၣ်လၢ ယပှၤကလုာ်ကဘၣ်တဲယၤဒီး ပကသ့ဘှီလီၤက့ၤပသးနီၤ. အဝဲန့ၣ်န့ၣ် ပတၢ်ဆိကမိၣ်ကဘၣ်အိၣ်ဝဲဒ်န့ၣ် ပကဲထီၣ်ခိၣ်နၢ်နီၤ. အဃိန့ၣ်န့ၣ် ကဲ အဝဲအံၤန့ၣ်မ့ၢ်ယတဲလံတဘျီ ယတတဲယၤဒ်ယတသ့ၣ်ညါဘၣ် နာ်က့ယကတဲနီၤ. အဝဲအံၤန့ၣ် ယကတဲ တၢ်ပကွၢ်က့ၤနီၤ ပခိၣ်ပနၢ် ကဲထီၣ်လၢပခိၣ်ပနၢ်ဒိၣ်နီၤ, တဂၤလၢ်လၢ်လၢအမူအဒါအိၣ်ထီၣ်န့ၣ် ပကတဲနီၤ, အထံဖိကီၢ်ဖိကမျၢၢ်အတၢ်မိၣ်န့ၢ်သးလီအတၢ်လိၣ်ဘၣ်ဒ်န့ၣ် အသ့ၣ်ညါဝဲလံတကံလီၤ. အသ့ၣ်ညါဝဲလံတကံနီၤ, အသ့ၣ်ညါလံတကံ, နာ်က့အဝဲန့ၣ်တၢ်လၢအဝဲမၤဝဲလၢထီၣ်ပှဲၤထီၣ်တခါန့ၣ် ယအဲၣ်ဒိးတဲလီၤလၢအခီပညီမ့ၢ်ဒၣ်ဝဲတၢ်စံးတၢ်ကတိၤလီၤ. တၢ်စံးတၢ်ကတိၤန့ၣ် ပကွၢ်ခိၣ်နၢ်သ့ၣ်တဖၣ်န့ၣ် ခိၣ်နၢ်ဖဲလဲၣ်ကရိၣ်ဖဲလဲၣ်ကရၢဖဲလဲၣ်တကရၢနီၤ, ခိၣ်နၢ်လၢအဒိၣ်ထီသ့ၣ်တဖၣ်န့ၣ် အဝဲဟ့ၣ်ထံဖိကီၢ်ဖိအတၢ်သူၣ်မံသးမုာ်န့ၣ် သ့ဒၣ်လၢတၢ်စံးတၢ်ကတိၤနီၤ, လၢဟ့ၣ်ဂံၢ်ဟ့ၣ်ဘါဝဲ, ဒီးဘၣ်ဃးလၢထံဖိကီၢ်ဖိကမျၢၢ်လၢတၢ်ဆီၣ်ထွဲမၤစၢၤအီၤသ့ၣ်တဖၣ်န့ၣ် အဝဲန့ၣ်ဒီးဟ့ၣ်ဂံၢ်ဟ့ၣ်ဘါဝဲ ပတြၢၤဝဲဂ့ၤဒိၣ်မးနီၤ. ဘၣ်ဆၣ်နာ်က့န့ၣ် တၢ်လၢထံဖိကီၢ်ဖိအတၢ်မိၣ်န့ၢ်သးလီ အပှၤကလုာ်ကတုၤလၢတၢ်မၤနၢၤဖီတၢၣ်ဒ်ထံဖိကီၢ်ဖိအပှၤကလုာ်ဒီတကလုာ် ပှၤကညီတၢ်မိၣ်န့ၢ်သးလီန့ၣ် အသ့ၣ်ညါဝဲလီၤ. အမၤဝဲတသ့ဘၣ်, အမၤဝဲတသ့ဘၣ် နာ်က့တနီၤဒီးမ့ၢ်ကတအဲၣ်ဒိးမၤဘၣ်ဖုးဝဲဧါ, မ့ၢ်အသး အခိၣ်နူာ်လၢ အကမၤလၢထီၣ်ပှဲၤထီၣ် အထံဖိကီၢ်ဖိအပှၤကလုာ်အတၢ်မိၣ်န့ၢ်သးလီ မ့ၢ်အတအဲၣ်ဒိးမၤဝဲဘၣ်ဃီ မ့ၢ်အတၢ်ဆိကမိၣ်တအိၣ်ဘၣ်ဃီဧါ, အခိၣ်နူာ်တထီၣ်ဘးဘၣ်ဃီ ဒ်ပတသ့ၣ်ညါဘၣ်နီၤ. ပကတဲနီၤ ပကတဲတၢ်ဒိ အဝဲ ပမ့ၢ်ပှၤပှ့ၤအီၣ်တၢ်ဖိတဂၤနီၤ လၢပှၤဆါအီၣ်တၢ်ဖိတဂၤ, ပှၤဆါအီၣ်တၢ်ဖိတဂၤဒီး အဝဲလၢတၢ်ဖိတၢ်လံၤလၢဆဲး ပကတဲတ့ၢ်မးအကျါခဲလၢာ်အကျါန့ၣ် တၢ်ဖိတၢ်လံၤတၢ်အီၣ်တၢ်အီသ့ၣ်တဖၣ်န့ၣ် အမ့ၢ်အပှ့ၤဘၣ်ကတၢၢ်လၢ အပှ့ၤဘၣ်ကတၢၢ်လၢကျါခဲလၢာ်အကျါလီၤ. ဘၣ်ဆၣ်နာ်က့ ပှၤပှ့ၤအီၣ်တၢ်ဖိန့ၣ်နီၤ ကဲ ဒ်သိးပကတဲတ့ၢ်မး ပခိၣ်ပနၢ်နီၤ ပပှၤကလုာ်နီၤ တၢ်ပှ့ၤဘၣ်န့ၣ် ပသ့ၣ်ညါလံနီၤ. ဘၣ်ဆၣ်နာ်က့တၢ် မ့ၢ်ဆဲးကျါတဖျၢၣ်န့ၣ် ပတသ့ၣ်ညါက address နီၤ. ပတသ့ၣ်ညါ address ဘၣ်န့ၣ် ပတသ့ၣ်ညါကျဲမံၤ address အတၢ်လီၢ်တၢ်ကျဲခဲလၢာ်ဘၣ်အဃိန့ၣ်နီၤ ပှၤလၢအသ့ၣ်ညါဝဲသ့ၣ်တဖၣ်န့ၣ်ဒုဒီး အဝဲသ့ၣ်ညါဝဲအ address တၢ်လီၢ်တၢ်ကျဲဒီး တၢ်ပှ့ၤဘၣ်ဒီး ပှၤလူၤဒီးပှၤလဲၤလၢ ပှၤလဲၤတုၤဒီး ပှၤပှ့ၤအီၤဝဲလၢာ်ဝဲန့ၣ်, န့ၣ်နတသ့ၣ်ညါအဲၣ်တရ့ဒီး ထံၣ်နကိာ်ယိၤကါယါလၢတၢ်ဖးဖီနီၤ, နကိာ်ယိၤကါယါတၢ်ဖးဖီ, အိၣ်ဒၣ်လၢနမၢလီၤ နမၢလီၤပှၢ်လီၤမး, ပကတဲလၢဒ်သိး နမၢလီၤနခ့နပှၢ်သ့ၣ်တဖၣ်န့ၣ်နီၤ, နမၢလီၤနခ့နပှၢ်သ့ၣ်တဖၣ်န့ၣ်ဒီး အဝဲ ပှၤမ့ၢ်တဲထီၣ်တၢ်ဒီး ဖိဟဲ အဝဲ နမၢလီၤပှၢ်သ့ၣ်တဖၣ်န့ၣ်နီၤ တၢ်ကတီၤသးတအိၣ်ဘၣ်. နတသ့ၣ်ညါအဲၣ်တရ့ နဟ့ၣ်လီၤပှၤအဲၣ်တရ့ နဟ့ၣ်တဘၣ်ဘၣ်နီၤ, ဘျီဒီး နကါလၢနကလဲၤတၢ်န့ၣ် ပတဲတၢ်ဒိနီၤ, စပဲယၤဘ့ဒီး နတဟ့ၣ်လီၤစ့ၢ်ကီးဘၣ်နီၤ, သိပှ့ၤဒီးနတဟ့ၣ်လီၤစ့ၢ်ကီးဘၣ်. အိၣ်ဒၣ်နဟ့ၣ်လီၤလၢ တၢ်အီၣ်အပှ့ၤလၢကဘၣ်လဲၤပှ့ၤအီၤန့ၣ် ကဘၣ်လဲၤပှ့ၤအီၤတၢ်န့ၣ် တလဲၤလဲၤလီၤ. အဃိန့ၣ်ဒီး နလဲၤလၢကျဲဘီဒီး တၢ်ယံၤတၢ်ထီနီၤ, ထံၣ်နလဲၤဒီး နအဲၣ်တရ့ နတသ့ၣ်ညါဒီး နကိာ်ယိၤကါယါ နတိၤကနူၤတိၤကပၤလၢကျဲန့ၣ် နဟးကၢ်မညီပူၤလဲၣ်ပူၤဆီ အိၣ်လီၤပှၤပျၢ်နၤလီၤ, နဘၣ်လဲၤကျဲဒ်န့ၣ် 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 နဘၣ်လဲၤကျဲဒ်န့ၣ်, ဒီးနပှၤလဲၤတၢ်ဖိနာ်က့န့ၣ်ဒီး န့ၣ်ဘျီဒုး အဝဲသူၣ်ကဒံသးကဒါဘီ နလဲၤလဲၤတၢ်လၢကျဲနီၤ, ကါဘ့ထူၣ်ဖျိ ကါဘ့လီၤပှဲၤ, ကါဘ့မ့ၢ်တထူၣ်ဖျိမ့ၢ်တလီၤပှဲၤဒီး သိလၢလဲၤလၢကျဲန့ၣ် နကဘိလီၤ နတကတီၤပာ်နသိလၢအခီၣ်ထံးလၢလၢပှဲၤပှဲၤ နသိန့ၣ်တၢ်အိၣ်တဝးလီၤဒီး အိၣ်တဝးလီၤအဃိန့ၣ် နလဲၤဘျီဒီး နသိဝဲလၢလၢကျဲန့ၣ် နသိလၢလၢကျဲဘျီဒီး နမၤကဘၣ် ဘျီဒီးအဝဲ နဘၣ်ခိးတဂၤ နကကိးဂၤပှၤလၢဟဲဆှၢန့ၣ် နၤသိဧါနီၤ, ဟဲဆှၢနၤကါသိ မ့တမ့ၢ်နကါဘ့မ့ၢ်ဟးဂီၤ တကဟဲဆှၢနၤဘျီဒီး ဒီးနကါပူၤန့ၣ် နယဲထီတအိၣ်အိၣ်နီၤ, နစပဲယၤဘ့ဒီးတအိၣ်အိၣ် နတၢ်ဖိတၢ်လီတအိၣ်, ပှၤကဘၣ်ဟဲစိာ်နၤခဲလၢာ်, ပှၤဟဲစိာ်နၤခဲလၢာ်ဘျီ တၢ်သ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ် ပှၤဟဲစိာ်နၤဘျီဒီး ဒီးပှၤဟဲခါဒၣ်ဟဲဖဲမုၢ်ဟဲန့ၣ် ပှၤဟဲဖဲမုၢ်ဟဲန့ၣ် အဝဲန့ၣ်န့ၣ် ပှၤလၢ အန့ၣ်ဘျီပှၤဟဲဘျီဒီး အဝဲတၢ်လၢအလိၤသ့ၣ်တဖၣ်ဒီး တၢ်လၢာ်ဘူၣ်လၢာ်စ့ၤဒီးတၢ်ပဲာ်ပၢ် အဝဲတၢ်လၢာ်တၢ်ဆၢကတီၢ်န့ၣ်မး အဝဲပှၤကတီၣ်ထီၣ်န့ၢ်နၤ ပှ့ၤကွၢ်ဖဲပှၤအဲၣ်ဒိးတီၣ်ထီၣ်နၤ, ဒီးန့ၣ်ဘျီတၢ်အိၣ်နဘၣ်လိၤ နလိၤဘျီန့ၣ် နမ့ၢ်ပှၤလဲၤတၢ်ဖိတဂၤနီၤ နဂံၢ်နဘါတအိၣ် နကျိၣ်တအိၣ်စ့တအိၣ်, ဘျီဒီး နကက့ၤကဒါ နက့ၤကဒါနီၤ နလဲၤဘျီနကလဲၤ ဘျီကဒံကဒါဒီး ပကတဲလၢအညီမး နလဲၤတုၤလၢဆဲးဘျီဒီး တၢ်ဖိတၢ်လံၤလၢတၢ်ပှ့ၤဘၣ်န့ၣ်ဒီး ပှၤပှ့ၤအီၤလၢာ်, ဘျီနဘၣ်ဟဲက့ၤကလီန့ၣ်, နဟဲက့ၤကလီဘျီန့ၣ်, နဟဲက့ၤကလီဘျီ နဟဲက့ၤဆူနသ့ၣ်ခိၣ်အိၣ်ဂ့ၤဂ့ၤနီၤ, ပှၤလၢအမၢလီၤနၤတဂၤအိၣ်န့ၣ်, နဟဲက့ၤဘျီဒီး နတဲအီၤနတၢ်ဟးဂူာ်ဟးဂီၤတၢ် လၢကျဲလၢပူၤကါအံၤလၢတၢ်ဆၢကတီၢ်တၢ်အိၣ်သးဖီခိၣ်န့ၣ် ပတၢ်လဲၤန့ၣ်ဒီးတံာ်တာ်ဝဲထီတံာ်တာ်ဝဲယံၤလီၤ. အဃိန့ၣ်န့ၣ် နဟဲက့ၤဘျီန့ၣ်ဒီး အဝဲန့ၣ်လီၤ ပှၤလၢအမၢလီၤနၤတဂၤကတဲဝဲလၢ ခီပညီန့ၣ် အဝဲန့ၣ် သးဝဲသးမၢလီၤနၤ အံၤသးအံၤလီၤနၤတၢ်ပှ့ၤ နမူနဒါစံၣ်လီၤ သးမူသးဒါစံၣ်လီၤ. လၢတၢ်လၢနကဘၣ်ကတဲာ်ကတီၤဃာ်န့ၣ် အဝဲမ့ၢ်ဒၣ်ဝဲ ဒ်သိးကါအပိာ်အလီ တၢ်သ့ၣ်တဖၣ်န့ၣ်လီၤ. ဒီးတၢ်နဆိကမိၣ်န့ၣ်ဘျီ အတၢ်ကမၣ်အဖျိ မတၤကမၤထီၣ်လီၤ. ပှၤလဲၤတၢ်ဖိန့ၣ် အကမၤထီၣ်လီၤ. ပှၤလၢအမၢလီၤတၢ်တဂၤန့ၣ်ဒီး အဝဲ အကမၤတထီၣ်ဘၣ် အကမၤတထီၣ်ဘၣ်ဆၣ် အကမၤတထီၣ်ဘၣ်. အကမၤမ့ၢ်ထီၣ်န့ၣ်ဒီး အဝဲမ့ၢ်လိၣ်က့ၤဝဲဘၣ်ဆၣ်နာ်က့န့ၣ် အဝဲကကဒူးကဒ့ၣ်လီၤနီၤ တၢ်ပာ်ဒ့ၣ်ပာ်ကမၣ်ပှၤလဲၤတၢ်ဖိ ပကတဲတ့ၢ်မးလၢဒ်သိးပှၤနီၣ်ကါကါသမါန့ၣ်ဒီး ဝဲတၢ်ပာ်ဒ့ၣ်ပာ်ကမၣ်အိၣ်လီၤ. အဃိန့ၣ်နီၤ ပှၤလဲၤတၢ်ဖိတဖၣ်ညါနာ်က့ လဲၤတယူၤလဲၤတပျၢ်လီၤ. တၢ်ကတီၤသးဒ်န့ၣ်တအိၣ်ဘၣ်. ကွၢ်လၢပှၤကမၢလီၤနီၤ, ကွၢ်လၢပှၤကမၢလီၤ, နလဲၤဘျီဒၣ် အဝဲ တၢ်ဟးဂူာ်ဟးဂီၤနၤလၢကျဲဘျီဒီး နတၢ်ဆၢကတီၢ်လၢအါတလၢကဲဆိနီၤ. အဃိန့ၣ် ပပှၤကလုာ်ပှၤကညီဖိ အတၢ်လဲၤကျဲအံၤန့ၣ် လီၤလီၤဆီဆီပခိၣ်ပနၢ်သ့ၣ်တဖၣ်နီၤ, ပှၤကညီဖိန့ၣ်ဘူးထီၣ်လံ ပသ့ၣ်ညါလံနီၤ, ဆဲးတဖျၢၣ်န့ၣ်တၢ်ပှ့ၤဘၣ်လံနီၤ. အဝဲန့ၣ်န့ၣ် ပှၤကညီအံၤန့ၣ် ပမ့ၢ်မၤနီၢ်ကီၢ်န့ၣ် ပတၢ်မုၢ်လၢ်ဖီတၢၣ်န့ၣ် ပတၢ်ကတဲာ်ကတီၤသးတၢ်ခဲလၢာ်ခဲဆ့န့ၣ် ပတၢ်ကတုၤလီၤန့ၣ် အသ့ၣ်ညါလံတက့ၢ်လီၤ. ဘၣ်ဆၣ်နာ်က့ အတၢ်ဆိကမိၣ်အတၢ်ထံၣ် ဒီးအတၢ်ဖံးတၢ်မၤဟီန့ၣ် အတချုးတၢ်ခံဘၣ် အတၢ်အကျဲအကျိၤအကျဲတလိၤလိာ်သးအဃိဘၣ်န့ၣ် ကဘၣ်လဲၤဝဲမုၢ်နံၤမုၢ်သီဒီး ခီဖျိလၢတၢ်ဆၢကတီၢ်န့ၣ် ကဘၣ်ယံာ်ဝဲလီၤ. အန့ၣ်ဘျီလၢလီၢ်ခံမးဝဲတၢ်ကတဲာ်ကတီၤသးမ့ၢ်အိၣ် သ့ၣ်ညါဝဲအီၤဆဲးတဖျၢၣ်န့ၣ် ဟံးန့ၢ်ဝဲ address နီၤ, ဟံးန့ၢ်ဝဲ address ဘျီန့ၣ် အဝဲဟံးန့ၢ်ဝဲ address ဘျီနီၤ ကတဲာ်ကတီၤဃာ်တၢ်ဖိတၢ်လီ လၢခံတဘျီမး, လၢခံတဘျီမး လဲၤဝဲ, လဲၤဝဲဒီး ချုးန့ၢ်ကဲဃဲ, ချုးန့ၢ်ကဲဃဲက့ၤတၢ်အီၣ်တၢ်အီဒီးလဲၤတုၤကဲဃဲဆဲးတဖျၢၣ်န့ၣ်, နာ်က့တၢ်အီၣ်သ့ၣ်တဖၣ်န့ၣ် ပှၤလၢအလဲၤလၢမဲာ်ညါသ့ၣ်တဖၣ်န့ၣ် ပကတဲတ့ၢ်မးလၢအီၣ်ဝဲလီၤလံ အီၣ်ဝဲယိလံနီၤ, န့ၣ်နကလဲၤချုးန့ၢ်လၢတၢ်အီၣ်လၢပှၤလီၢ်ခံဘျီဒီး နကခိးစနါလီၤကီ တၢ်အီၣ်တၢ်အီကၠၢ်ကၠၢ်ဘၣ် ယဟဲပှ့ၤအီၣ်ကၠၢ်ကၠၢ်ဘၣ်နီၤ, မ့ၢ်တၢ်အီၣ်လၢအပှ့ၤဘၣ်ကျးတဖျၢၣ်န့ၣ် အမံၤအသၣ်ဒ်အ address အိၣ်လံ, ဒီးနစဲၤခံလၢာ်လံဒီး ပှၤအီၣ်လၢတၢ်ပှ့ၤဘၣ်လၢ မဲာ်ညါ ပူၤအဘျီတဖၣ်ဘျီနံၤတဖၣ်နံၤန့ၣ် နပၢၢ်ထီၣ်အံၤကီးလၢလီၢ်ခံတဘုၣ်ကၠိကါ ဘျီဒီးတၢ်ပှ့ၤမ့ၢ်ဘၣ်နာ်က့ဒီး နမ့ၢ်ပှၤလၢအစဲၤခံတခီနးနးလီၤ. အဃိန့ၣ် ပပှၤကလုာ်နီၤ ပတတဲလၢၤဝဲပပာ်ကမၣ်လၢပခိၣ်ပနၢ်လီၤ. အဝဲခိၣ်နၢ်အတၢ်လဲၤကျဲနီၤ တၢ်ပၢဆှၢရဲၣ်ကျဲၤနီၤ လၢအထံဖိကီၢ်ဖိကမျၢၢ်အပှၤကလုာ်အသုးမုၢ်သံၣ်ဘိအဂီၢ်န့ၣ် ခိၣ်နၢ်တၢ်ဂံၢ်စၢ်တခီနးနးလီၤ. မ့ၢ်ဝံၤဘၣ်ဒီး တၢ်မ့ၢ်ကဲထီၣ်သးတမံၤမံၤဒီး ပှၤပာ်ဒ့ၣ်ပာ်ကမၣ်လီၤလၢ ပကတဲတ့ၢ်မးသုးဖိသံၣ်ဖိခိၣ်နၢ်လၢတၢ်ဖီလာ်သ့ၣ်တဖၣ်လီၤ. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤလီၤ ဒ်ယတဲလီၤနီၤ အဝဲဒၣ် ပှၤတဲဆွံၣ်ပိာ်ဆွံၣ်ကစၢ် ဆွံၣ်မီၤဆွံၣ်ကစၢ်လီၤ ပှၤသးပှၢ်အတၢ်ကတိၤဒိအိၣ်. အဃိန့ၣ်ဒီး ပကဆိကမိၣ်သကိးက့ၤဘၣ်လီၤတံၢ်လီၤဆဲးန့ၣ်နီၤ အဝဲအံၤ ပဆိကမိၣ်သကိးက့ၤကီးနီၤ တံၢ်လီၤဆဲးနီၤ. နာ်က့ဒီး ပတၢ်ဆီၣ်ထွဲမၤစၢၤဃီန့ၣ် ပဆိကမိၣ်က့ၤနီၤ ပထံဖိကီၢ်ဖိကမျၢၢ်ပပှၤကလုာ်လၢ လီၤပြံလီၤပြါအိၣ်လၢထံကီၢ်အါဘ့ၣ်န့ၣ်ဒီး မုၢ်လၢ်သးခုနီၤ ဒီးပညိၣ်တိာ်ပာ်လၢ မုၢ်တနံၤန့ၣ်ဒီး ပှၤကညီဖိအံၤန့ၣ်ဒီး အိၣ်က့ၤကီးဒီးအထံအကီၢ် ဘၣ်ဆၣ်နာ်က့နီၤ အဝဲ တၢ်ထဲးဂံၢ်ထဲးဘါလၢတၢ်ဟ့ၣ်လီၤတၢ်တိစၢၤမၤစၢၤသ့ၣ်တဖၣ်န့ၣ်နီၤ ပမ့ၢ်ဆိကမိၣ်က့ၤန့ၣ် မ့ၢ်တၢ်ကလီကလီလီၤ. ပှၤကညီတဒူၣ်တထၢအံၤန့ၣ်နီၤ အဝဲန့ၣ်ဒ်ယတဲတ့ၢ်လၢအပူၤကွံာ်လီၤ. အဝဲ ကဲဝဲ နိုင်ငံရေး လှည့်ကွက် တကလုာ်မး နိုင်ငံရေး လှည့်ကွက် နိုင်ငံရေး လှည့်ကွက် ပကဘၣ်သ့ၣ်ညါနီၤ. အဃိန့ၣ်န့ၣ် ပသးလီပဝဲပှၤကလုာ်ပှၤကညီဖိပလီၤမုၢ်လီၤဖး ပဆီၣ်ထွဲတၢ်အံၤမ့ၢ်အကမၣ်ဟီ တမ့ၢ်တၢ်လၢအဘၣ်ဘၣ်နီၤ ပဆီၣ်ထွဲတၢ်အကမၣ် ကဲပတၢ်ဂံၢ်စၢ်ဘါစၢ် ထံဖိကီၢ်ဖိကမျၢၢ်နာ်က့န့ၣ် ပတၢ်ဂံၢ်စၢ်ဘါစၢ် ပတၢ်လီၤတူာ်လီၤကာ်အိၣ်လီၤ. ပဆိကမိၣ်တၢ်တဘျဲးတဘျီဘၣ်နီၤအဃိန့ၣ် ပမ့ၢ်ဆီၣ်ထွဲပှၤလၢအဝဲတကဖုန့ၣ်ဒီး ပမ့ၢ်တဲဆါပှၤလၢအတဲဆါတကဖုန့ၣ်ဒီး နပှၤဆၢတၢ်ကဲ တၢ်ဂံၢ်တၢ်ဘါလၢအပှၤထံဖိကီၢ်ဖိကမျၢၢ်ဒီး နကဆီၣ်ထွဲလၢန့ၣ်တဖုနီၤ လၢန့ၣ်တဖုနတဲဆါ ဆီၣ်ထွဲလၢန့ၣ်တဖု လၢန့ၣ်တဖုတဲဆါ နတၢ်ဃူတၢ်ဖိး ကအိၣ်ဝဲကသ့နီတဘျီဧါနီၤ. ပှၤကညီဖိတကဲတဲနၤအကမၣ်ခဲလၢာ်လီၤ. အတဘၣ်လၢနီတပူၤနီတလိၣ်နီတဂၤဘၣ်န့ၣ် ပံဆွံလီၤဖဲန့ၣ်လီၤ ထွံအီၤ ပှၤကညီခါဒ် လီၤသးဘၣ်အၢရၣ် မ့ၢ်ဆိကမိၣ်ဆိကမိၣ်လီၤတံၢ်လီၤဆဲးန့ၣ် ထွံအီၤ ပှၤကညီခါဒ်လီၤသးဘၣ်အၢ လၢာ်ယါလၢာ်ပှၢ်နီၤ ပှၤကညီဘျီန့ၣ် ပာ်ဃုာ်ခဲလၢာ်လီၤနီၤ. အဃိန့ၣ်နီၤ ပကဆိကမိၣ်သကိးက့ၤအီၤလီၤတံၢ်လီၤဆဲးနီၤ. ပဆီၣ်တခူပှၤလၢန့ၣ်တဖုဒီး ကဲထီၣ်ဂ့ၢ်ဂီၢ်အူလဲလဲလီၤနီၤ. ဒ်ယတဲမုၢ်ကလီၤ ပတၢ်ကတီၤကသးတအိၣ်ဘၣ်န့ၣ် ပတၢ်လိၣ်ထီၣ်ခဲအံၤန့ၣ် ပကိးထီၣ်လံ ပအီထီၣ်လံ ပလိၣ်ဘၣ်တၢ်မၤစၢၤဝဲန့ၣ်ဝဲန့ၣ် အဝဲတၢ်ဝဲန့ၣ်တၢ်မ့ၢ်ဂ့ၢ်ဂီၢ်အူ MGC လီၤမးအဃိန့ၣ် ဒီးပတၢ်ပၢၢ်ဆၢနံၣ် 70 ဘျဲၣ်တီၢ်ဝဲညါအံၤဒီး ပတၢ်ဒုးတၢ်ယၤ ဒုးယၤပအလီသ့ၣ်တဖၣ်န့ၣ်ဒီး ပကဘၣ်လိၣ်ဒံးဂ့ၢ်ဂီၢ်အူတခီနးနးလီၤ ပဆိကမိၣ်က့ၤလၢ အဂ့ၢ်တဘၣ်လၢၤဘၣ်နီၤ. အဝဲဆိကမိၣ်သကိးနီၤ ပမ့ၢ်တဲအါဒီးအါတလၢလီၤနီၤ. အဃိန့ၣ်ဒ်ယတဲလီၤနီၤ အဝဲ ပတဲတၢ်န့ၣ်ဒီး ပှၤကတဲပှၤ ပှၤတဲပှၤအါဂၤအါမံၤအါမံၤလီၤနီၤ. အဃိန့ၣ်ဒီး ပှၤပတဲတၢ်ဒ်ဒီး ပှၤဆါမ့ၢ်ပှၤအိၣ်ပီပီနီၤ. ပှၤလၢကွၢ်ဟုၣ်ကွၢ်စူၤပှၤန့ၣ်ဒီးအိၣ်ပီပီလီၤ. အဃိန့ၣ် နာ်က့ဒ်လဲၣ်ဂ့ၤဒ်လဲၣ်လီၤ ဒ်ပမ့ၢ်ထံဖိကီၢ်ဖိကမျၢၢ် ပှၤကညီတကလုာ်အသိးန့ၣ်ဒီး ပအဲၣ်ဒိးလၢတၢ်ဃူတၢ်ဖိးတၢ်မုာ်တၢ်ခုၣ် ကအိၣ်က့ၤလၢပပှၤကလုာ်ဖိကညီဖိကျါကဒဲကဒဲဒီး ပမၤန့ၢ်က့ၤထံမၤန့ၢ်က့ၤကီၢ်နီၤ. ပဒုၣ်ပဒါလၢအမ့ၢ်သုးမီၤစိရိၤန့ၣ်ဒီး ပကဒုးသံဒုးလီၤမုၢ်လီၤမၢ်ကွံာ်အီၤဒီး တၢ်ခွဲးတၢ်ယာ်တအိၣ်ဘၣ်မး. အဝဲန့ၣ် ပကဘၣ်ဒုးသကိးအီၤလၢဃူဃူဖိးဖိးနီၤ, လၢပကလီၣ်ဖျါထီၣ်က့ၤ ပစိပကမီၤဒ်သိးလၢပဒုၣ်ပဒါကပျံၤပှၤဂီၢ်န့ၣ်, ဒ်အဝဲ ပကမုၢ်တနံၤဒီးပဒုၣ်ပဒါန့ၣ် တမ့ၢ်လၢအကလီၤမုၢ်လီၤမၢ်ဝဲတသ့ဘၣ်နီၤ. ခီပညီ ခီပညီကဆီၣ်လီၤအံၤကီးအသး, ဒီးပကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးပကညီကလုာ်န့ၣ်ဒီး တၢ်ကပာ်ပနီၣ်က့ၤအီၤ ဒ်မ့ၢ်ပှၤကညီတကလုာ်ဒီး ကအိၣ်အံၤကီးဒီး အထံအကီၢ်န့ၣ်ဒီး အဝဲအကျဲန့ၣ်လီၤ. မ့ၢ်နဒုးပတုၤလၢဒုၣ်ဒါလီၤမၢ်ဒီး နကပၢက့ၤ နထံလီၢ်ကီၢ်ပူၤ အတသ့ဘၣ်တခါန့ၣ် တၢ်ခွဲးတၢ်ယာ်တအိၣ်ဘၣ်နီၤ, တၢ်ခွဲးတၢ်ယာ်တအိၣ်ဘၣ်နီၤ. ပှၤကညီကယဲၢ်မုၢ် ပကညီလီၤမုၢ်လီၤဖး ကရၢလီၤမုၢ်လီၤဖး ကိးဖုဒဲး မ့ၢ်ပာ်ဖှိၣ်ထီၣ်က့ၤအသးပြူၤခဲအံၤ ယတဲနၤ, မ့ၢ်လိၣ်ထီၣ်တၢ်မၤစၢၤန့ၣ် ပှၤကလုာ် ပှၤကညီလၢလီၤမုၢ်ပှၤလၢထံအါဘ့ၣ်ကီၢ်အါဘ့ၣ်န့ၣ် တဂၤ 1 ဒေါ်လာလီၤန့ၣ် ယသးအုးပသံလၢ ကီၢ်ကၠီၣ်တဲၣ်အဘၣ်သ့ၣ်တဖၣ်န့ၣ်ဒီး ကပှဲၤအိၣ်ကလီၤလၢ်ဒီး လၢတၢ်ဟီအတူၢ်လိာ်က့ၤဝဲတဘူၣ်လၢၤဘၣ်ကါနီၤ. တၢ်အ့ၣ်လိာ်ဆိးက့တၢ်တဘံဘူစၢၤသၢတမုာ်တခုၣ်လံကီအံၤမး ထံဖိကီၢ်ဖိကမျၢၢ် ဆီၣ်ထွဲဒံးနီၤ, ဆီၣ်ထွဲဒံးတနီၤနီၤ. တနီၤတမ့ၢ်လၢဆီၣ်ထွဲတနီၤလၢတမ့ၢ်လၢ ပှၤဆီၣ်ထွဲတၢ်တနီၤဘၣ်နီၤ, လၢအဆီၣ်ထွဲဒံးအပှၤကလုာ်သုးမုၢ်သံၣ်ဘိတနီၤ လၢအကြၢးဆီၣ်ထွဲနီၤ. အနီၢ်ကီၢ်ပဆီၣ်ထွဲတၢ်ဒ်တဲမ့ၢ်ကွံာ်အကမၣ်, တၢ်တကြၢးဆီၣ်ထွဲဘၣ်န့ၣ် ပဆီၣ်ထွဲ, တၢ်လၢအကြၢးဆီၣ်ထွဲကီး ပတဆီၣ်ထွဲ, တၢ်မၤအသးဒ်န့ၣ် အဃိန့ၣ် ပှၤကညီဖိအတၢ်လဲၤကျဲနီၤ, အတၢ်ဖံးတၢ်မၤ တၢ်မုၢ်လၢ်တၢ်တိာ်တၢ်ပညိၣ်န့ၣ် အဝဲန့ၣ်ဒုး no way လီၤ. အဃိန့ၣ် တၢ်ဘျုးကိးဂၤဒဲးလီၤ.